ပစံးဘျုးက့ၤကစၢ်ယွၤအဒိၣ်မး လၢပချုးန့ၢ် မိၢ်အမုၢ်နံၤ လၢလါမ့ၤ 2 နွံတနွံအံၤ ဒ်တၢ်ပာ်ပနီၣ်အသိး, ဒီးပဆၢဂ့ၤဆၢဝါဘၣ်စ့ၢ်ကီး မိၢ်လၢဟီၣ်ခိၣ်ဒီတဘ့ၣ်အံၤကျၢၤကိးဒ်နီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤအါ ကလီၤဘၣ်သုကိးဒ်နီၢ်ဂၤဒဲး မ့ၢ်ပတၢ်ဆၢဂ့ၤဘၣ်သုလၢအဆိန့ၣ်လီၤ. တနွံညါအံၤန့ၣ် ဒ်မ့ၢ်မိၢ်အမုၢ်နံၤအသိးဒီး ပကမၤလိတၢ်ဘၣ်ထွဲဒီးမိၢ်အဂ့ၢ်လၢလံာ်စီဆှံအပူၤန့ၣ်လီၤ. ဒီးလၢအဆိန့ၣ် ယအဲၣ်ဒိးဟ့ၣ်ထီၣ်တၢ်ဆိကမိၣ်လၢအဘၣ်ထွဲဒီး လံာ်စီဆှံအဆၢဖိသ့ၣ်တဖၣ် လၢပလံာ်စီဆှံအပူၤန့ၣ် မတၤသ့ၣ်တဖၣ်န့ၣ် ပကိးအီၤလၢမိၢ်လဲၣ်, မတၤသ့ၣ်တဖၣ်န့ၣ် ပကိးအီၤလၢမိၢ်လဲၣ်အဂ့ၢ်န့ၣ် ယအဲၣ်ဒိးဟ့ၣ်ထီၣ်ဆိ တၢ်ဆိကမိၣ်ခီဖျိလၢလံာ်စီဆှံအဆၢဖိသ့ၣ်တဖၣ်န့ၣ်လီၤ. လၢလံာ် 1 မိၤၡ့အဆၢဒိၣ် 3 အဆၢဖိ 20 အပူၤန့ၣ် နီၢ်အံၤအုဘၣ်တၢ်ပာ်ဖျါအီၤဒ်အမ့ၢ် ကယဲၢ်ပှၤမူခဲလၢာ်အမိၢ်လီၤ. ကယဲၢ်ပှၤမူခဲလၢာ်အမိၢ်လီၤ. အဝဲမ့ၢ်မိၢ်လၢပှၤမူခဲလၢာ်အမိၢ်တဂၤန့ၣ်လီၤ. လၢလံာ်ထါစံးထီၣ်ပတြၢၤ 113 အဆၢဖိ 9 ပူၤန့ၣ် စံးဝဲဒၣ်, ဒုးအိၣ်ဒုးဆိးပိာ်မုၣ်တူၢ်ဖိဒီးအဟံၣ်ဖိ, ဒုးကဲထီၣ်ဝဲလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. အဃိဒီးပသ့ၣ်ညါဘၣ်လၢ ပဝဲမိၢ်တနီၤနီၤန့ၣ် ပတအိၣ်ဒီးဖိလၢနီၢ်ခိနီၢ်ခီဘၣ်. ဘၣ်ဆၣ်သနာ်က့ဒီး မိၢ်အဝဲအံၤသ့ၣ်တဖၣ်အံၤန့ၣ် မ့ၢ်တအိၣ်ဒီးဖိလၢနီၢ်ခိနီၢ်ခီဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် ဘၣ်တၢ်ကိးအီၤလၢမိၢ် ဒီးဘၣ်တၢ်ပာ်ပနီၣ်အီၤလၢအမ့ၢ်ဝဲဒၣ်မိၢ် လၢလံာ်စီဆှံပူၤစ့ၢ်ကီးန့ၣ်လီၤ. သၢခါတခါန့ၣ် လံာ်တၢ်သးဝံၣ်တဖၣ်အတၢ်သးဝံၣ်အဆၢဒိၣ် 6 အဆၢဖိ 9 န့ၣ် စံးဝဲဒၣ်, မ့မ့ၢ်ယထိၣ်လွံၢ်ယပှၤအလၢအပှဲၤတဂၤန့ၣ် မ့ၢ်ပှၤတဂၤလီၤ. မ့ၢ်အမိၢ်အပှၤတဂၤဃီ, မ့ၢ်ပှၤလၢအဆံးစၢ်အီၤအပှၤဃုထၢဖိလီၤ. မ့ၢ်အမိၢ်အပှၤတဂၤဃီ, မိၢ်တနီၤနီၤန့ၣ် အိၣ်ဒီးဖိထဲတဂၤဧိၤ, ဖိခွါထဲတဂၤဧိၤ, ဖိမုၣ်ထဲတဂၤဧိၤ, တအိၣ်ဒီးဖိမုၣ်ဖိခွါအါအါဂီၢ်ဂီၢ်ဘၣ်. ဘၣ်ဆၣ်သနာ်က့ဒီးအဝဲသ့ၣ်စ့ၢ်ကီးန့ၣ် ဘၣ်တၢ်ကိးအီၤလၢမိၢ်လီၤ. လွံၢ်, လၢလံာ်ယံးရမံယၤ 20 အဆၢဖိ 17 ပူၤန့ၣ် စံးဝဲဒၣ်, တမၤသံဘၣ်ယၤလၢတၢ်ဒၢလီၢ်အပူၤလံၤလံၤဘၣ်. မ့မ့ၢ်ဒ်န့ၣ်ဒီး ယမိၢ်ကကဲထီၣ်ယသွၣ်ခိၣ်ဒီးအဒၢလီၢ်ကဒိၣ်ဝဲဒီးယၤလီၤ. အခီပညီန့ၣ် မိၢ်တနီၤနီၤန့ၣ် လၢတၢ်ချၢန့ၣ် ပတထံၣ်ဘၣ်အိၣ်ဒီးအဖိအလံၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး မ့ၢ်မိၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ် ဖဲလၢအဒၢထီၣ်အဆၢကတီၢ်န့ၣ် အဖိသ့ၣ်တဖၣ်တကဲတၢ်ဘၣ် ဒ်စီၤယိၤဘးတဲတၢ်အသိးန့ၣ် အဝဲအံၤန့ၣ် မ့ၢ်ဝဲဒၣ်မိၢ်လၢအဖိတကဲတၢ်ဘၣ်သ့ၣ်တဖၣ် ဒီးအဝဲအံၤပကိးစ့ၢ်ကီးအီၤလၢမိၢ်န့ၣ်လီၤ. လၢလံာ်မးသဲ 19 အဆၢဖိ 5 အပူၤန့ၣ်တဲဝဲဒၣ်, ဒီးစံးဝဲဒၣ်အကုၢ်မ့ၢ်ဒ်န့ၣ်ဒီး ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်တၢ်တသွံၣ်ဃီတညၣ်ဃီလီၤ. အဝဲအံၤစ့ၢ်ကီးန့ၣ် မ့ၢ်မိၢ်တဂၤလၢ အဖိမုၣ်ဖိခွါသ့ၣ်တဖၣ်ထီၣ်ပှၢ်ခဲလၢာ်ခဲဆ့, ဒီးလၢအခီၣ်ထံးန့ၣ် အဖိမုၣ်ဖိခွါသ့ၣ်တဖၣ်တအိၣ်လၢၤဘၣ်လၢအကပၤဘၣ်, ဘၣ်ဆၣ်ဒီးအဝဲမ့ၢ်ဝဲဒၣ်မိၢ်တဂၤန့ၣ်လီၤ. လၢလံာ်ယိၤဟၣ်အဆၢဒိၣ် 19 အဆၢဖိ 27 န့ၣ် ကစၢ်ခရံာ်တဲဘၣ်အပျဲၢ်စီၤယိၤဟၣ်လၢ ကွၢ်ကွၢ်နမိၢ်လီၤ, ကွၢ်ကွၢ်နမိၢ်လီၤ. အဝဲန့ၣ်မ့ၢ်ဝဲဒၣ် ဖိတဂၤအံၤအတၢ်လဲၤပူၤကွံာ်ဟီၣ်ခိၣ်အဃိဒီး မိၢ်တဂၤအံၤန့ၣ် အဖိတအိၣ်လၢၤဘၣ်အဃိဒီး အဝဲလူၤဖိးက့ၤဝဲဒၣ်ဖိအသီတဂၤ, မိၢ်တနီၤနီၤန့ၣ် တအိၣ်ဒီးအဖိဘၣ်အဃိဒီး လူၤဖိးဝဲဒၣ်ဖိတဂၤဂၤ, အဝဲအံၤစ့ၢ်ကီးန့ၣ် ပကိးလၢမိၢ်န့ၣ်လီၤ. ဃိးန့ၣ်, ဒီးအမံၤကွဲးအသးလၢအမဲာ်တူၢ်ခိၣ်, တၢ်ခူသူၣ်, ဘၤဘူလိၣ်ဖးဒိၣ်, ပှၤဃဲသဲမုၣ်, ဒီးဟီၣ်ခိၣ်အတၢ်သးဘၣ်အၢတဖၣ်အမိၢ်လီၤ. အဝဲန့ၣ်လီၣ်ဖျါ 17 အဆၢဖိ 5 ပာ်ဖျါထီၣ်ဝဲဒၣ်, လၢတၢ်သးအုးအပူၤအဲၣ်ဒိးပာ်ဖျါထီၣ် ပအိၣ်စ့ၢ်ကီးဒီးမိၢ်တနီၤ လၢအတဂ့ၤတဝါ လၢအဆှၢဝဲဒၣ် ဖိမုၣ်ဖိခွါသ့ၣ်တဖၣ်လၢကျဲအကမူၤကမၣ် လၢအိၣ်လၢလံာ်စီဆှံအပူၤဒၣ်လဲာ်အိၣ်ဝဲဒၣ် ဒီးလၢတၢ်ချၢအိၣ်ဝဲဒၣ် အဒိဒ်မ့ၢ်နီၢ်အသးလယၤသ့ၣ်တဖၣ်အသိးန့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဝဲဒၣ် မိၢ်သ့ၣ်တဖၣ်န့ၣ် ပာ်ဖျါထီၣ်အသး အကလုာ်ကလုာ် လၢသးသမူတၢ်လဲၤခီဖျိအပူၤ လၢတၢ်ဒုးဒိၣ်ထီၣ်ဖိလံၤသ့ၣ်တဖၣ်အပူၤ, ဒ်မ့ၢ်ဖံနီၢ်လိအ့ၣ် မိၢ်နီၢ်အူနံက့သ့ၣ်တဖၣ် ဟ့ၣ်ခီဟ့ၣ်နီၤယွၤအကလုၢ်ကထါဆူဖိအအိၣ်, မ့မ့ၢ်မိၢ်နီၢ်ယိၤကဘ့ၣ်အီၤန့ၣ် အိၣ်ဒီးတၢ်ကူၣ်သ့နီၤ, အိၣ်ဒီးတၢ်နာ်အဂံၢ်ဆူၣ်ဘါဆူၣ် လၢကဒုးဒိၣ်ထီၣ်ဖိသၣ်စီၤမိၤၡ့, မ့မ့ၢ်မိၢ်နီၢ်ဃါနၤန့ၣ် အဝဲဃ့ဘါထုကဖၣ်တၢ် ဆူၣ်ဆူၣ်ကလဲာ်လၢကဒိးန့ၢ်ဖိအဂီၢ်, မ့မ့ၢ်မိၢ်နီၢ်အဘံကါယံလါန့ၣ် အဝဲဒီဒၣ်အိၣ်ပိာ်အပှၤဟံၣ်ဖိသ့ၣ်တဖၣ် ဒ်သိးဒီးကပူၤဖျဲးလၢတၢ်သံနီၢ် တၢ်သွံၣ်တၢ်စီ, သုတယွၤလီၤတဂ့ၤအဂီၢ်န့ၣ် မ့ၢ်နာ်က့ ပိာ်မုၣ်ဂံၢ်စၢ်ဘါစၢ်တဂၤနာ်သက့ဒီးအဝဲ မၤပတုာ်ကွံာ်ဝဲဒၣ် တၢ်မၤသံမၤဂီၤအဝဲန့ၣ်, မ့မ့ၢ်မိၢ်လၢအမ့ၢ်စီၤယၤကိာ်ဒီးစီၤယိၤဟၣ်အမိၢ်န့ၣ် ဃ့ဝဲဒၣ်တၢ်လီၢ်တၢ်လၤလၢကစၢ်ခရံာ်အအိၣ်, ဒ်သိးဒီးဖိခွါခံဂၤကဒိးန့ၢ်ဘၣ် မူခိၣ်အလီၢ်အလၤဒၣ်လဲာ်လီၤ. အဝဲအံၤန့ၣ် ပဝဲမိၢ်တနီၤနီၤ တမ့ၢ်လၢပမၤကဘူၣ်ဘၣ်. ဘၣ်ဆၣ်သနာ်က့ဒီး မိၢ်တဂၤအံၤမ့ၢ်ပှၤဒူဃိၤ လၢအဃ့ဝဲဒၣ်တၢ်လီၢ်တၢ်လၤ လၢမူခိၣ်ဘီမုၢ်ဒၣ်လဲာ် လၢဖိခွါခံဂၤအဂီၢ်န့ၣ်လီၤ. အဃိသတးဒီး ပမ့ၢ်ဖးလၢလံာ်စီဆှံပူၤဒုန့ၣ် ပကထံၣ်ဘၣ် မိၢ်အိၣ်ဝဲဒၣ်အါဒံအါဂၤ လၢအပာ်ဖျါထီၣ်ဝဲဒၣ်အသကဲးပဝးလၢအဂ့ၤအိၣ် လၢအတဂ့ၤအိၣ်နီၤ. ဒ်န့ၣ်အသိးလၢဟီၣ်ခိၣ်ချၢစ့ၢ်ကီးန့ၣ် မိၢ်လၢအဂ့ၤသ့ၣ်တဖၣ်အိၣ်, မိၢ်လၢအလီၤတူာ်လီၤကာ်သ့ၣ်တဖၣ်အိၣ်, အဝဲန့ၣ်မ့ၢ်တၢ်လၢအမၤညီနုၢ်အသးစ့ၢ်ကီးန့ၣ်လီၤ. လၢမိၢ်အါဒံအါဂၤအကျါနီၤ, တနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲမိၢ်သ့ၣ်တဖၣ် လၢမိၢ်တဂၤအဂ့ၢ်န့ၣ်လီၤ. တဘျီဘျီန့ၣ် ပဝဲမိၢ်သ့ၣ်တဖၣ်န့ၣ် ပဆိကမိၣ်လီၤ. တၢ်ဆၢကတီၢ် စိၤဆၢကတီၢ်တၢ်မၤအသးသ့ၣ်တဖၣ် တၢ်လဲၤထီၣ်လဲၤထီဒိၣ်မးနီၤ, လၢပဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် ပဝဲသ့ၣ်တဖၣ်ပတလူၤထီၣ်တၢ်ဆၢကတီၢ်ဘၣ်, ပတအိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်နီၤ, ပတအိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤဘၣ်, ပတအိၣ်ဒီးတၢ်ထူးတၢ်တီၤအဒိၣ်အအါ လၢပကမၤန့ၢ်လၢပဖိသ့ၣ်တဖၣ်အဂီၢ်ဘၣ်နီၤ. ဘၣ်သ့ၣ်သ့ၣ်န့ၣ် တၢ်သူၣ်အံၣ်သးဆံးသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်လၢပသးသမူတၢ်လဲၤခီဖျိပူၤတဘျီဘၣ်တဘျီလီၤ. အဃိသတးဒီးန့ၣ် တနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲမိၢ်ကဒဲကဒဲမ့ၢ်နီၤ, ပဝဲမိၢ်သ့ၣ်တဖၣ်ခဲလၢာ်ခဲဆ့လၢ မိၢ်တဂၤ လၢအဝဲမ့ၢ်ဒၣ်မိၢ်ပတီၢ်မုၢ်, မိၢ်လၢပှၤတသ့ၣ်ညါအီၤအါဘၣ်, မိၢ်လၢအဂံၢ်စၢ်ဘါစၢ် မိၢ်မုၣ်ကမဲ နီၤ ဘၣ်တၢ်ဆီၣ်ဘံဆီၣ်ဘၢအီၤ, ဘၣ်ဆၣ်သနာ်က့ဒီး မုၢ်တနံၤန့ၣ် ခီဖျိလၢအဝဲမၤတၢ်လၢအဖိခွါခံဂၤအဂီၢ် လီၤဘီလီၤမုၢ်အဃိဒီးန့ၣ် အပှၤကလုာ်ဒီတကလုာ်ညါဒၣ်လဲာ်န့ၣ် ဒိးဘၣ်က့ၤတၢ်လၤကပီၤလၢအဃိအဂ့ၢ်န့ၣ်လီၤ. အဝဲအံၤန့ၣ် ပကမၤလိအဝဲအဂ့ၢ်ဒ်တၢ်ဂ့ၢ်လၢအမ့ၢ်ဝဲ မိၢ်လၢအလဲလိာ်ကွံာ်တၢ်သးအုးဆူတၢ်မၤနၢၤန့ၣ်လီၤ. မိၢ်လၢအလဲလိာ်ကွံာ်တၢ်သးအုးဆူတၢ်မၤနၢၤန့ၣ်လီၤ. အဝဲန့ၣ်မ့ၢ်မိၢ်တဂၤလၢအလဲလိာ်ကွံာ်တၢ်သးအုးဆူတၢ်မၤနၢၤ, ဒီးအဝဲဟ့ၣ်တၢ်အုၣ်သးလီၤဘီလီၤမုၢ် ဘၣ်ထွဲဒီးမိၢ်တဂၤအတၢ်တူၢ်ဘၣ်ခီၣ်ဘၣ်, မိၢ်တဂၤအတၢ်အဲၣ်, ဒီးမိၢ်တဂၤအတၢ်သးဒူအဂ့ၢ်န့ၣ်လီၤ. အဃိဒီးအဝဲန့ၣ်မ့ၢ်မတၤလဲၣ်. မ့ၢ်ဝဲဒၣ်ပိာ်မုၣ်, မ့ၢ်ဝဲဒၣ်မိၢ်နီၢ်ရံစဖါ လၢအအိၣ်ဖျါလၢလံာ်စီဆှံအလီၢ်လံၤတကတြူၢ်အပူၤန့ၣ်လီၤ. အဝဲအမံၤခီပညီန့ၣ် မ့ၢ်ဝဲဒၣ် သွဲၣ်လး, လၢၢ်သွဲၣ်လး, လၢၢ်သွဲၣ်လး, ဒီးအဂၤတခါန့ၣ်မ့ၢ်ဝဲဒၣ် လၢၢ်ကဖး, hot stone, လၢၢ်လၢအကိၢ်, အဝဲအမံၤအီၤန့ၣ် တမ့ၢ်တၢ်လၢအမုာ်အလၤဘၣ်နီၤ. ဘၣ်ဆၣ်သနာ်က့ဒီး အဝဲမ့ၢ်ပိာ်မုၣ်တဂၤလၢအမၤတၢ်လီၤဘီလီၤမုၢ်လၢ ပှၤတသ့ၣ်ညါအလီၢ် ဒီးအုၣ်က့ၤခီၣ်က့ၤဝဲဒၣ်အပှၤကလုာ်န့ၣ်လီၤ. အဃိဒီး ပမ့ၢ်အိၣ်ဒီးတၢ်သံကွၢ်လၢနီၢ်ရံစဖါမ့ၢ်မတၤလဲၣ်, နီၢ်ရံစဖါန့ၣ်မ့ၢ်မတၤလဲၣ်. အဝဲန့ၣ်ပမ့ၢ်ဖးလၢလံာ် 2 ၡမူၤအ့လးအပူၤ ဒ်လၢဖဲမုၢ်က ပသရၣ်မုၣ်ဖးဖျါထီၣ်အသိးန့ၣ် ပကထံၣ်ဘၣ် အဝဲန့ၣ်မ့ၢ်ဝဲဒၣ် စီၤစီလူးအသံၣ်မါ, တမ့ၢ်စီၤစီလူးအနီၢ်ပၤမုၣ်ဘၣ်, တမ့ၢ်စီၤစီလူးအမါ, ပကတဲလဲၣ် အမါလၢအဒိၣ်သ့ၣ်တဖၣ်ဘၣ်, မ့ၢ်တခီန့ၣ်မ့ၢ်ဒၣ်သံၣ်မါမ့ၢ်နီၤ. သံၣ်မါန့ၣ် လၢပယီၤကျိာ်ပကတဲမ့ၢ်ဒၣ် ကိၣ်လိာ်တီၢ် မ့ၢ်နီၤ. တမ့ၢ်ပှၤလၢအိၣ်ဒီးအလီၢ်အလၤဖးဒိၣ်လၢ ပှၤကသ့ၣ်ညါအီၤ ပှၤကပာ်ကဲအီၤ ပှၤထံၣ်အီၤတဘျီန့ၣ် ပှၤကွၢ်အီၤကဂ့ၤတဘျီန့ၣ် ပှၤကယူးယီၣ်ပာ်ကဲအီၤ ပှၤကဟ့ၣ်အီၤလၢတၢ်ယူးယီၣ်, တမ့ၢ်ပှၤဒ်န့ၣ်တဂၤဘၣ်နီၤ. တမ့ၢ်ပှၤဒ်န့ၣ်တဂၤဘၣ်. ဘၣ်ဆၣ်သနာ်က့ဒီး ဖဲလၢအဝဲအဝၤသံသဒၣ်အီၤ ဒ်အမ့ၢ်စီၤစီလူးမ့ၢ်နီၤ, အဝဲန့ၣ် မ့ၢ်ဝဲဒၣ်စီၤပၤစီၤစီလူးအသံၣ်မါအဃိဒီး ဖဲလၢစီၤပၤစီၤစီလူးသံလၢတၢ်ဒုးပျီပူၤအဆၢကတီၢ်န့ၣ် အဝဲကဲထီၣ်ဘၣ်မုၣ်ကမဲဘၣ်နီၤ, ပတဲသ့လၢအဝဲကဲထီၣ်ဘၣ်မုၣ်ကမဲလၢနီပူၤန့ၣ်လီၤ. အဝဲန့ၣ် ဖဲလၢအကဲမုၣ်ကမဲဒ်န့ၣ်အဆၢကတီၢ်, ဒီးအိၣ်ဒီးအဖိခွါဖိခံဂၤအဆၢကတီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်နးနးကျံၤကျံၤ, ဘၣ်ကွၢ်ဆၢၣ်မဲာ်တၢ် အိၣ်ဒီးတၢ်သးသဘှံး ဘၣ်ကွၢ်ဆၢၣ်မဲာ်တၢ်လၢပှၤအါဂၤမၤစၢၤအီၤတသ့ဘၣ်န့ၣ်လီၤ. အဃိဒီး ပမ့ၢ်ကွၢ်က့ၤအဝဲတၢ်ကွၢ်ဆၢၣ်မဲာ်ဒီး ပကထံၣ်ဘၣ်လၢမ့ၢ်ဝဲဒၣ် တၢ်ဆၢကတီၢ်ဖဲ စီၤဒၤဝံးပၢတၢ်အဆၢကတီၢ်လီၤ. ဘၣ်လၢစီၤဒၤဝံးပၢတၢ်အဆၢကတီၢ်, ဒီးတၢ်စံးဝဲဒၣ်လၢ တၢ်သၣ်ဝံၤလီၤဒိအိၣ်ဝဲဒၣ်သၢနံၣ်လၢကီၢ်အံၣ်စရ့လးအပူၤလီၤ. ခီဖျိလၢတၢ်သၣ်ဝံၤလီၤဒိအိၣ်အဃိန့ၣ် ထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ် တၢ်တမုာ်ဘၣ်အီၤလၢၤဘၣ်. ဒီးစီၤပၤစ့ၢ်ကီးန့ၣ် သ့ၣ်ညါဝဲလၢကဘၣ်သံကွၢ်တၢ်ဒီးကစၢ်ယွၤလီၤ. ယကဘၣ်သံကွၢ်တၢ်ဒီးကစၢ်ယွၤလီၤ. ဒီးဖဲန့ၣ်န့ၣ် အဝဲသံကွၢ်တၢ်ဒီးကစၢ်ယွၤလီၤ. ဖဲလၢအသံကွၢ်တၢ်ဒီးကစၢ်ယွၤန့ၣ် ကစၢ်ယွၤတဲဘၣ်အီၤဒ်အံၤ, တၢ်သၣ်ဝံၤလီၤဒိလၢအဟဲအိၣ်ထီၣ်လၢနထံနကီၢ်ပူၤသၢနံၣ်ဝဲအံၤန့ၣ် မ့ၢ်ဒၣ်လၢစီၤပၤစီၤစီလူး မၤကမၣ်တၢ်အဃိလီၤ. စီၤပၤစီၤစီလူးအံၤန့ၣ်သံ ဒီးပှၤလၢအဘၣ်တူၢ်တၢ်လၢအလီၢ်ခံသ့ၣ်တဖၣ်န့ၣ် မ့ၢ်စီၤပၤဒၤဝံး ဒီးအထံဖိကီၢ်ဖိသ့ၣ်တဖၣ်လီၤ. ဖဲန့ၣ် စီၤပၤစီၤဒၤဝံးသံကွၢ် တၢ်ကမၣ်မနုၤလဲၣ်. တၢ်ကမၣ်န့ၣ်မ့ၢ်ဒၣ် တၢ်အၢၣ်လီၤလၢပှၤအံၣ်စရ့လးဖိသ့ၣ်တဖၣ်မၤတ့ၢ်ဝဲဒီး ပှၤကံးဘိၣ်ဖိသ့ၣ်တဖၣ်န့ၣ် စီၤစီလူးမၤဟးဂီၤအီၤအဃိန့ၣ်လီၤ. စီၤဖဲအံၤန့ၣ် ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤဒီး ပကထံၣ်ဘၣ် ပှၤကံးဘိၣ်ဖိသ့ၣ်တဖၣ်အဂ့ၢ် ဖဲလၢစီၤယိၤၡူ ဟဲနုာ်လီၤလၢကီၢ်ကနၤဧၣ်ပူၤအဆၢကတီၢ်န့ၣ်လီၤ. ပကသ့ၣ်နီၣ်ထီၣ်လီၤ. ဖဲလၢစီၤမိၤၡ့ ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လဲၤတုၤဆူ ထံကျိယၤဒ့ၣ်အကၢခိၣ်ဒီး တခီဘၣ်ဝဲဒၣ်ဘၣ်နီၤ, တခီဘၣ်ဝဲဘၣ်ထံကျိဘၣ်, ဒီးပှၤလၢအခီဘၣ်ထံကျိ ဒီးပှၤလၢအလဲၤပၢဘၣ်တၢ် ပှၤလၢအဝဲအလဲၤနုာ်လီၤဘၣ်လၢကီၢ်ကနၤဧၣ်န့ၣ် မ့ၢ်ဝဲဒၣ်စီၤယိၤၡူန့ၣ်လီၤ. ဖဲလၢစီၤယိၤၡူလဲၤနုာ်လီၤဒီးအပှၤဂီၢ်မုၢ်သ့ၣ်တဖၣ်န့ၣ် ပကနၢ်ဟူညီနုာ်လီၤ. အဝဲသ့ၣ်တဖၣ်န့ၣ် မၤနၢၤဝဲဒၣ်ဝ့ၢ်ဂဲၤ, မၤနၢၤဝဲဒၣ်ဝ့ၢ်ယရံၤဃိၤ, လီၤဘီလီၤမုၢ်လီၤလိၢ်လီၤလးလီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤကံးဘိၣ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လၢကီၢ်ကနၤဧၣ်အပူၤ, အိၣ်လၢကီၢ်ကနၤဧၣ်အပူၤလီၤန့ၣ် ပျံၤတၢ်လီၤ. ဒ်ပှၤကညီအသိးန့ၣ် အဝဲသ့ၣ်တဖၣ်ပျံၤတၢ်လီၤ. တၢ်ကီလံနီၤ, စီၤယိၤၡူမ့ၢ်ဟဲတုၤလၢပအိၣ်ဒုန့ၣ် ကမၤသံပှၤလီၤ. ပထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်သံကဘၣ်ဃ့ၢ်မှံဟးဖျိးလီၤ. အဃိသတးန့ၣ် အဝဲသ့ၣ်ကူၣ်ထီၣ်တၢ်မ့ၢ်နီၤ, ကူၣ်ထီၣ်တၢ်ဒ်လဲၣ်ဆိုတော့ ပျဲလီၤဝဲဒၣ် အပှၤခၢၣ်စးသ့ၣ်တဖၣ်, အပှၤခၢၣ်စးသ့ၣ်တဖၣ်န့ၣ် ဒုးကးဝဲတၢ်မနုၤလဲၣ်ဆိုတော့ ဒုးကးဝဲအီစံအညၣ်ပြဲး, ဒုးဒိးဝဲခီၣ်ဖံးအညၣ်ပြဲး, ထံဒၢတၢ်ဖံးသ့ၣ်တဖၣ်စ့ၢ်ကီးန့ၣ် လီၢ်လံၤဖီဃး, အ့ၣ်ဒ်န့ၣ်စ့ၢ် လဲၤစိာ်ဝဲဒၣ်ကိၢ်လၢကုၢ်ထီၣ်သ့ၣ်တဖၣ်, ဘီန့ၣ် လဲၤဘီန့ၣ် လဲၤခိးဃာ်ဝဲဒၣ် စီၤယိၤၡူအခိၣ်, ဒီးဖဲန့ၣ်တဲစီၤယိၤၡူလၢ ပမ့ၢ်ထံဖိကီၢ်ဖိလၢအဟဲလၢတၢ်လီၢ်ဖးယံာ်လီၤ, ပအဲၣ်ဒိးဟဲမၤတၢ်ဃူတၢ်ဖိးဒီးနၤလီၤ. အၢၣ်လီၤပှၤလၢ မုၢ်တနံၤန့ၣ် နတမၤသံပှၤဘၣ်နီၤ, နကမၤတၢ်ဃူတၢ်ဖိးဒီးပှၤ. ဒီးစီၤယိၤၡူအီၤန့ၣ် အဝဲအၢၣ်လီၤဝဲလီၤနီၤ, အၢၣ်လီၤဝဲလၢ ယတမၤသံသုဘၣ်နီၤ, ယမ့ၢ်လဲၤတုၤလၢသုထံသုကီၢ်န့ၣ် ယတမၤသံသုဘၣ်. ဘၣ်ဆၣ်သနာ်က့ဒီး လၢခံန့ၣ် စီၤယိၤၡူသ့ၣ်ညါလၢ ပှၤတဖုန့ၣ်မ့ၢ်ဒၣ် ပှၤကီၢ်ကနၤဧၣ်ဖိလီၤ. ဆိုတော့ တၢ်အၢၣ်လီၤန့ၣ် အဝဲသ့ၣ်မၤဝဲဝံၤ, တဲဝဲလၢယတမၤသံသုဘၣ်ဆိုတော့ အၢၣ်လီၤဃာ်ဝဲဝံၤ, အၢၣ်လီၤဃာ်ဝဲဝံၤအဃိန့ၣ် မၤဟးဂီၤဝဲတန့ၢ်လၢၤဘၣ်. မၤဟးဂီၤဝဲတန့ၢ်အဃိန့ၣ် အဝဲစံၣ်ညီၣ်ဝဲဒၣ်ပှၤတဖုန့ၣ်ဒ်လဲၣ်ဆိုတော့ စးထီၣ်လၢမုၢ်တနံၤဒီးဆူညါန့ၣ် ပှၤကံးဘိၣ်ဖိသ့ၣ်တဖၣ်န့ၣ် ကဘၣ်ကဲထီၣ်ဝဲဒၣ် ယွၤအတၢ်လုၢ်လီၢ် ဒီးတၢ်အိၣ်ဖှိၣ်အဂီၢ်န့ၣ် ကဘၣ်မၤဝဲဒၣ် ကဘၣ်ကူၣ်ဝဲဒၣ်သ့ၣ်မုၢ် ဒီးကဘၣ်ဒၢးဝဲဒၣ်ထံန့ၣ်လီၤ. အဃိဒီးစးထီၣ်ဖဲန့ၣ်လံၤလံၤန့ၣ် ပှၤကံးဘိၣ်ဖိသ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤကူၣ်သ့ၣ်မူ ဒီးပှၤဒၢးထံလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီး တုၤလၢစီၤစီလူးအစိၤန့ၣ် စီၤစီလူးအဝဲဃုမၤသံဝဲဒၣ်ပှၤကံၢ်ဘိၣ်ဖိသ့ၣ်တဖၣ်ခဲလၢာ်ခဲဆ့ စးထီၣ်လၢအဒိၣ်ပတုၤလၢအဆံးအါ ဘၣ်ဃ့ၢ်မှံဟးဖျိး ဘၣ်ပျံၤဘၣ်ဖုးတၢ်နီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးဒိၣ်ဒိၣ်ကလဲာ်ဒီး ဘၣ်သ့ၣ်သ့ၣ်န့ၣ် ကကီထီၣ်တၢ်လၢကစၢ်ယွၤလီၤ. တၢ်ဝဲန့ၣ်တၢ်အၢၣ်လီၤလၢပှၤအံၣ်စရ့လးဖိသ့ၣ်တဖၣ် မၤတ့ၢ်ဒီးပှၤလၢဘၣ်မနုၤအဃိ အခဲန့ၣ် ပှၤဘၣ်ဟဲမၤသံပှၤလဲၣ်နီၤ. ခီဖျိလၢတၢ်အၢၣ်လီၤအဝဲအံၤအဃိန့ၣ် လၢကီၢ်အံၣ်စရ့လးအပူၤန့ၣ်နီၤ တၢ်သးဝံၣ်လီၤဒိအိၣ်ထီၣ်ဝဲဒၣ်သၢနံၣ်န့ၣ်လီၤ. ဒီးဖဲန့ၣ် စီၤဒၤဝံးဘၣ်ဃုတၢ်အဆၢလီၤ. အဝဲထံၣ်လိာ်အသးဒီးပှၤကံၢ်ဘိၣ်ဖိအသူၣ်က့သးပှၢ်သ့ၣ်တဖၣ် ဒီးသံကွၢ်ဝဲလီၤ. သုအဲၣ်ဒိးမၤဒ်လဲၣ်, သုအဲၣ်ဒိးတၢ်မနုၤလဲၣ် ဘၣ်နီၤ. ဒီးဖဲန့ၣ်ပှၤသူၣ်က့သးပှၢ်သ့ၣ်တဖၣ်တဲဝဲဒၣ် ပတသးလီစီၤပၤစီၤစီလူးအထူအစ့အတၢ်ထူးတၢ်တီၤ ပတသးလီနီတခါဘၣ်န့ၣ်, ပသးလီတၢ်တခါလၢ စီၤပၤစီၤစီလူးအစၢၤအသွဲၣ်နွံဂၤန့ၣ် ကဘၣ်မ့ၢ်ပိာ်ခွါနီၤ. စီၤပၤစီၤစီလူးအစၢၤအသွဲၣ်ပိာ်ခွါနွံဂၤန့ၣ် ဟ့ၣ်ပှၤန့ၣ် ပကစၢၢ်သံအီၤန့ၣ်နီၤ, ပကစၢၢ်သံအီၤလၢတၢ်လုၢ်ထီၣ်က့ၤနီၤ, တၢ်မၤဘၣ်လီၤဘၣ်စးက့ၤ တၢ်သးဝံၣ်လီၤဒိဝဲအံၤအဂီၢ်နီၤ. ဒီးဖဲန့ၣ်န့ၣ် ဘၣ်တၢ်ဟ့ၣ်လီၤစီၤပၤစီၤစီလူးအဖိခွါနွံဂၤအကျါန့ၣ် ပာ်ဃုာ်ဒီးနီၣ်ရံစပၤအဖိခွါခံဂၤလီၤ. စီၤဖဲန့ၣ်အဆၢကတီၢ်န့ၣ် နီၣ်ရံစပၤမ့ၢ်ဝဲဒၣ် မုၣ်ကမဲတဂၤလီၤ. စီၤပၤစီၤစီလူးတအိၣ်လၢၤဘၣ်, ဒီးအိၣ်တ့ၢ်ဒီးအဖိခွါဖိခံဂၤလီၤ. ဘၣ်ဆၣ်ဒီးလၢတၢ်ဂ့ၢ်အါမံၤအဃိန့ၣ် အဝဲ ဘၣ်ဟ့ၣ်လီၤဝဲဒၣ်အဖိခွါဖိခံဂၤလီၤ. အဃိဒီးတၢ်နီၤဖးတၢတဘီ လၢပကမၤလိအီၤန့ၣ်မ့ၢ်ဝဲဒၣ် မိၢ်နီၣ်ရံစပၤအတၢ်တူၢ်ဘၣ်, မိၢ်နီၣ်ရံစပၤအတၢ်သးဘၣ်ဒိအဂ့ၢ်န့ၣ်လီၤ. ဖိခွါအိၣ်ဒၣ်ခံဂၤလီၤ. ဝၤစ့ၢ်ကီးတအိၣ်လၢၤဘၣ်. ဒီးလၢအဂၤယဲၢ်ဂၤန့ၣ်မ့ၢ်ဝဲဒၣ်နီၢ်မ့ရ့ၣ်အဖိခွါ, အဝဲစ့ၢ်ကီးန့ၣ်မ့ၢ်အဝဲအဘူးအတံၢ်န့ၣ် ပတဲသ့လီၤ. ဖိတဖၣ်အံၤန့ၣ် တမၤကမၣ်တၢ်နီတဂၤဘၣ်. အတၢ်ကမၣ်တအိၣ်နီတဂၤဘၣ်. တမ့ၢ်လၢအတၢ်ကမၣ်အိၣ်အဃိဒီး ပှၤကမၤသံအီၤဘၣ်. ဒီးမိၢ်တဂၤအံၤစ့ၢ်ကီးန့ၣ် နီၣ်ရံစပၤ ဖဲမုၢ်ကီၢ်ယတဲတ့ၢ်လံ, အဝဲတမ့ၢ်နီၢ်ပၤမုၣ်ဖးဒိၣ် ဒ်နီၢ်ပၤမုၣ်နီၢ်အ့စတၢ်သ့ၣ်တဖၣ်အသိးဘၣ်. နီၢ်ပၤမုၣ်နီၢ်အ့စတၢ်န့ၣ် ဖဲလၢပှၤကမၤသံအပှၤကလုာ်ဒီတကလုာ်ညါအဆၢကတီၢ်န့ၣ် အဝဲအိၣ်ဒီးတၢ်စိတၢ်ကမီၤ တၢ်ခွဲးတၢ်ယာ်လၢကလဲၤဆူစီၤပၤအအိၣ် တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်. ဘၣ်ဆၣ်ဒီးနီၣ်ရံစပၤ တအိၣ်ဒီးတၢ်ခွဲးတၢ်ယာ်ဒ်န့ၣ်ဘၣ်. အဝဲမ့ၢ်ဒၣ်သံၣ်မါတဂၤလၢတၢ်တပာ်လုၢ်ပာ်ပှ့ၤအီၤလီၤ. အဃိဒီး ဖဲန့ၣ်အဆၢကတီၢ်န့ၣ် နီၣ်ရံစပၤကတူၢ်ဘၣ်တၢ်ထဲလဲၣ်န့ၣ် ပသ့ၣ်ညါလီၤ. ပဝဲမိၢ်သ့ၣ်တဖၣ် ပသးလီလၢပဖိမုၣ်ဖိခွါသ့ၣ်တဖၣ် ကမ့ၢ်ပှၤလုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့ ပှၤနုာ်လီၤနၢ်လီၤလီၤ. တဘျီတခီၣ်န့ၣ် ပမၤတထီၣ်ဘးဘၣ်. ပတအိၣ်ဒီးတၢ်ခွဲးတၢ်ယာ်ဘၣ်. ပတအိၣ်စ့ၢ်ကီးဒီးတၢ်စိတၢ်ကမီၤဘၣ်. ဖဲန့ၣ်အဆၢကတီၢ်န့ၣ် ပသးဘၣ်ဒိလီၤ. ဒ်န့ၣ်အသိးလီၤ, နီၣ်ရံစပၤစ့ၢ်ကီးန့ၣ် အသးဘၣ်ဒိဒိၣ်မး, ဖိခွါခံဂၤအံၤန့ၣ် ကဘၣ်သံလီၤ, ကဘၣ်သံလီၤ. အတၢ်ကမၣ်တအိၣ်ဘၣ်. အဝဲလဲၤတဲန့ၢ်ဝဲလၢတသ့ဘၣ်, မ့ၢ်လဲၤတဲလၢမတၤမးတကနၣ်ဃုာ်အီၤဘၣ်. စီၤပၤဒၤဝံးစ့ၢ်ကီးန့ၣ် တသ့ၣ်ညါအီၤလီၤတံၢ်လီၤဆဲးဘၣ်. မ့ၢ်ဒၣ်သံၣ်မါတဂၤအဃိဒီး စီၤစီလူးအသံၣ်မါတဂၤအဃိဒီး စီၤပၤဒၤဝံးတသ့ၣ်ညါအီၤလီၤတံၢ်လီၤဆဲးဘၣ်. အဃိဒီးန့ၣ် အဝဲန့ၣ် မ့ၢ်တၢ်ကီတၢ်ခဲလၢမိၢ်နီၣ်ရံစပၤအဂီၢ် ဒီးပဒိသူၣ်ဒိသးသ့လီၤ. ပဝဲမိၢ်သ့ၣ်တဖၣ်န့ၣ် ပတဆၢလၢ ပဖိသ့ၣ်တဖၣ်ကတူၢ်ဘၣ်တၢ်ဘၣ်. မ့ၢ်သ့န့ၣ် ပအဲၣ်ဒိးတူၢ်တၢ်လၢအလီၢ်န့ၣ်လီၤ. အဃိဒီး ဆၢကတီၢ်အဝဲန့ၣ်န့ၣ် မိၢ်နီၣ်ရံစပၤတူၢ်ဘၣ်ခီၣ်ဘၣ်တၢ်ဒိၣ်မး, ဒီးအသးဘၣ်ဒိဒိၣ်နီၢ်မး လၢထံကီၢ်အတၢ်ဂ့ၢ်တၢ်ကျိၤဝဲအံၤအဃိန့ၣ်လီၤ. တၢ်ခံမံၤတမံၤ လၢပမၤလိန့ၢ်လၢမိၢ်နီၣ်ရံစပၤအတၢ်လဲလိာ်တၢ်သးအုးဆူ တၢ်မၤနၢၤန့ၣ် မ့ၢ်ဝဲဒၣ် မိၢ်နီၣ်ရံစပၤအတၢ်အဲၣ်န့ၣ်လီၤ. မိၢ်အတၢ်အဲၣ်လီၤ. မိၢ်အတၢ်အဲၣ်ဒ်န့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ. ပအိၣ်ဒီးပမိၢ်သ့ၣ်တဖၣ်, ပမိၢ်လၢလဲၤပူၤကွံာ်ဟီၣ်ခိၣ်သ့ၣ်တဖၣ် ပမ့ၢ်တဲက့ၤအတၢ်အဲၣ်န့ၣ် တမ့ၢ်လၢကလၢာ်လၢၤဘၣ်. ဖိခွါနွံဂၤ, ဖဲမုၢ်ကလၢပတဲ စီၤစီလူးအဖိခွါနွံဂၤအံၤန့ၣ် ဘၣ်တၢ်စၢၤသံအီၤဖဲတၢ်ကူးဘုအမုၢ်နံၤတဖၣ် လၢတၢ်ကူးဆိဘုမုၢ်ယီၤအဆၢကတီၢ်. ဆိုတော့ ပကထံၣ်မှံလၢ ဘၣ်သ့ၣ်သ့ၣ်န့ၣ် ကဘူးထီၣ်လၢ November, December မ့ၢ်နီၤ, လၢတၢ်ခုၣ်ခါအဆၢကတီၢ်, ဖဲန့ၣ်တၢ်ကူးက့ၤအဆၢကတီၢ်, ဖဲန့ၣ်န့ၣ်နီၤ ရံစပၤ အဝဲလဲၤတဲစီၤပၤတသ့ဘၣ်, ဃ့တၢ်ခွဲးတၢ်ယာ်စ့ၢ်ကီးတသ့ဘၣ်အဃိဒီး အဝဲမၤတၢ်မနုၤသ့လဲၣ်, မၤတၢ်မနုၤမးတသ့ဘၣ်ဖဲန့ၣ်အဆၢကတီၢ်န့ၣ်, မၤတၢ်မနုၤမးတသ့အဃိသတးဒီး ဖိခွါနွံဂၤန့ၣ် ဘၣ်တၢ်စၢၤသံကွံာ်အီၤလီၤ. ဖိခွါနွံဂၤတၢ်စၢၤသံကွံာ်အီၤဝံၤလံ, အတၢ်မုၢ်လၢ်လၢာ်ကွံာ်လံဧါ, စီၤတလၢာ်ဘၣ်. အဝဲပာ်ဖျါထီၣ်အတၢ်အဲၣ်နီၤ ဖိခွါနွံဂၤအစိၣ် လၢအိၣ်လၢ တၢၣ်အလိၤမ့ၢ်နီၤ, တၢၣ်အလိၤဝဲန့ၣ်န့ၣ် အဝဲ ဖိခွါနွံဂၤအစိၣ်ကပၤန့ၣ်အိၣ်ဒီးလၢၢ်သ့ၣ်တဖၣ်, ဒီးအဝဲလဲၤဒါလီၤဝဲဒၣ်ထၢၣ်တၢ်ကံးညာ်လၢလၢၢ်အလိၤ, ဒီးအဝဲဆိးသီနီၤ, အဝဲဆိးသီ, ဆိးသီဝဲဒၣ်ဖိခွါနွံဂၤအစိၣ်အံၤန့ၣ်နီၤ လံာ်စီဆှံအခီပညီသ့ၣ်တဖၣ်ပာ်ဖျါထီၣ်န့ၢ်ပှၤလၢ ယံာ်ဝဲဒၣ် 5 လါညါန့ၣ်လီၤ. ယံာ်ဝဲဒၣ် 5 လါညါန့ၣ်လီၤ. ပကသ့ၣ်နီၣ်ထီၣ်လီၤ. ပလဲၤဆိးသီတၢ်လၢတၢ်သံဟံၣ်န့ၣ် 2 နၤမ့တမ့ၢ် 3 နၤလီၤ. 2 သီမ့တမ့ၢ် 3 သီအါကတၢၢ် 7 သီလီၤ. ဘၣ်ဆၣ်ဒီး နီၢ်ရံစပၤဆိးသီဝဲဒၣ် ဖိခွါတဖၣ်အစိၣ်အံၤန့ၣ် ယံာ်ဝဲဒၣ် 5 လါညါလီၤ. ဒီးအဝဲလဲၤဆိးသီဝဲထဲတဂၤလီၤ. ဆိးသီဝဲထဲတဂၤလီၤ. အဃိသတးဒီးန့ၣ် ပကထံၣ်ဘၣ်လီၤ. လၢမုၢ်ဆါခီန့ၣ် အဝဲတဒုးဟဲထိၣ်ဖိလံၣ်ဖိသ့ၣ်တဖၣ်ဘၣ်. လၢမုၢ်နၤခီန့ၣ် အဝဲတဒုးဟဲဆၣ်ဖိကီၢ်ဖိအအၢသ့ၣ်တဖၣ်ဘၣ်. အဝဲန့ၣ် ပတဲဒ်န့ၣ် ညီညီဖိလီၤ. ပတဲပဖးအီၤန့ၣ် လီၤလၢပဖးအီၤတဘီခံဘီဒီးဝံၤလီၤ. ဘၣ်ဆၣ်ဒီး ဘၣ်မနုၤအဃိလၢအဝဲမၤဝဲဒ်လဲၣ်. တၢ်တခါအံၤခီပညီအိၣ်စဒီဧါ. ဖိသ့ၣ်တဖၣ်အံၤသံလံမၢ်. ဘၣ်မနုၤအဃိလၢအဝဲမၤနၢၤစိၤတၢ်ဒ်အံၤလဲၣ်. ဘၣ်ဆၣ်သနာ်က့ဒီးလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်တၢ်လၢအကါဒိၣ်လီၤ. ပှၤလၢအဘၣ်တၢ်မၤသံအီၤသ့ၣ်တဖၣ်အစိၣ်န့ၣ် ထိၣ်ဖိလံၣ်ဖိဆၣ်ဖိကီၢ်ဖိ မ့ၢ်လဲၤအီၣ်န့ၣ် အဝဲအခီပညီမ့ၢ်ဝဲဒၣ် တၢ်အလၤကပီၤတအိၣ်လၢၤဘၣ်. ပှၤတဂၤအံၤန့ၣ် အလၤကပီၤတအိၣ်ဘၣ်. အဟံၣ်ဖိဃီဖိဒူၣ်ဖိထၢဖိန့ၣ် အလၤကပီၤလီၤဝဲလၢတၢ်ဝဲအံၤအဃိန့ၣ်လီၤ. ပမ့ၢ်ကွၢ်က့ၤလၢလံာ်ဝံယံးရမံယၤအပူၤန့ၣ် ပကထံၣ်လီၤ. လံာ်ဝံယံးရမံယၤတဲဘၣ် ပှၤယရူၤၡလ့ၣ်ဝ့ၢ်ဖိသ့ၣ်တဖၣ်မ့ၢ်နီၤ, တဲဝဲဒၣ်လၢ သုမ့ၢ်တပီၢ်ယၢ်လီၤသုသး, သုမ့ၢ်တဟဲက့ၤက့ၤဆူကစၢ်ယွၤအအိၣ်, သုမ့ၢ်တမၤလိမၤဘၣ်က့ၤသုကျဲန့ၣ်, မုၢ်တနံၤန့ၣ် ကဘၣ်တၢ်မၤသံသု, သုစိၣ်သ့ၣ်တဖၣ်န့ၣ် ကအါဝဲတုၤဒၣ်လဲာ်, တၢ်ခူၣ်လီၤအီၤတချုးတန့ၢ်လၢၤဘၣ်. သုစိၣ်သ့ၣ်တဖၣ်န့ၣ် ထိၣ်လၢအတကဆှီဘၣ်တဖၣ်န့ၣ် ကအီၣ်ကွံာ်သုလီၤ. အဝဲအံၤန့ၣ် တဘျီန့ၣ် ဝံယံးရမံယၤတဲတ့ၢ်ယွၤအတၢ်စံၣ်ညီၣ် လၢပှၤယရူၤၡလ့ၣ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီး လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ပှၤလၢအသံတဂၤအလီၢ်ခိန့ၣ် ဒ်သိးဒီး တၢ်ဖိတၢ်လံၤသုတအီၣ်ဘၣ်တဂ့ၤအဂီၢ်န့ၣ် အဝဲအံၤန့ၣ် မ့ၢ်တၢ်လၢအကါဒိၣ်ဒိၣ်နီၢ်မးအဃိဒီး နီၢ်ရံစဖါ အဝဲဟံးန့ၢ်မူဒါလၢတၢ်ဝဲအံၤ လၢလၢပှဲၤပှဲၤန့ၣ်လီၤ. ဒီးပကဆိကမိၣ်ကဒီးလၢ မ့ၢ်လၢနီၢ်ရံစဖါတအိၣ်ဒီးအစိကမီၤအဃိန့ၣ် အဝဲအတၢ်ကတိၤန့ၣ် တမ့ၢ်မတၤမးကနၢ်ဟူဘၣ်. အဝဲအမဲာ်ထံကလီဒၣ်ဝဲထဲလဲၣ်ထဲလဲၣ်န့ၣ် အမဲာ်ထံဝဲန့ၣ် မတၤမးတပာ်လုၢ်ပာ်ပှ့ၤအီၤဘၣ်. အသးကဘၣ်ဒိထဲလဲၣ်ကတုၤဒၣ်လဲာ်လၢ သ့ၣ်ဖးဘၣ်ဆၣ်သနာ်က့ဒီး မတၤမးတပာ်ကဲဘၣ်နီၤ. အဝဲဘၣ်ဃုကျဲလၢကဘၣ်ကွၢ်ဆၢၣ်မဲာ်တၢ်တတီတလိၤဝဲအံၤအဂီၢ်န့ၣ်လီၤ. အဝဲန့ၣ် မ့ၢ်ကျဲတဘိလၢပှၤလၢအဘၣ်တၢ်ဆီၣ်ဘံၣ်ဆီၣ်ဘၢတဖၣ် ဘၣ်ကွၢ်ဆၢၣ်မဲာ်တၢ်စံၣ်ညီၣ်တတီတလိၤအကျဲလီၤ. လၢကျဲတဘိန့ၣ် ပမ့ၢ်စံးန့ၣ် မ့ၢ်ဝဲဒၣ် မိၢ်ကိးဂၤဒဲးဃၣ်ဃၣ်န့ၣ် ဒ်သိးဒီးအဖိတဖၣ် သုတတုၤဆူတၢ်ဟးဂီၤအဂီၢ်န့ၣ် တၢ်လၢအမၤဝဲသ့န့ၣ် ကမၤဝဲခဲလၢာ်လီၤ. မ့ၢ်ဘၣ်ဟ့ၣ်လီၤအသးသမူဒၣ်လဲာ်န့ၣ် ကဟ့ၣ်လီၤဝဲဒၣ်လီၤန့ၣ် နီၢ်ရံစဖါ ပာ်ဖျါထီၣ်န့ၢ်ပှၤန့ၣ်လီၤ. အဝဲအံၤမ့ၢ်တၢ်ခံဘီတဘီလၢ နီၢ်ရံစဖါ ပာ်ဖျါထီၣ်အတၢ်အဲၣ်န့ၣ်လီၤ. တ တၢ်သၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် မိၢ်နီၢ်ရံစဖါအတၢ်သးဒူလီၤ. မိၢ်နီၢ်ရံစဖါအတၢ်သးဒူလီၤ. ဖိမုၣ်ကၢၢ်ပတဲတ့ၢ်လံ လၢမုၢ်ဆါခီန့ၣ် ဒ်သိးဒီးထိၣ်သုတဟဲအီၣ်တဂ့ၤန့ၣ် အဝဲဃါဝဲ လၢမုၢ်နၤခီစ့ၢ်ကီးန့ၣ် ဒ်သိးဒီးတၢ်ဒူတၢ်ဃိၤမ့ၢ်နီၤ, တၢ်ဖိတၢ်လံၤ ဆၣ်ဖိကီၢ်ဖိအဒူဃိၤ သုတဟဲအ့ၣ် သုတဟဲအီၣ်ဘၣ်အဂီၢ်န့ၣ် အဝဲဒီဒၣ်အိၣ်ပူၤဝဲလီၤ. ယကွၢ်လၢတၢ်ဂီၤတဘ့ၣ်မး နီၢ်ရံစဖါ ပှၤတ့ဃာ်ပန်းချီဆရာနီၤ, ပှၤတ့တၢ်သ့တဂၤတ့ဃာ်အဂီၤ, ဒ်နီၢ် ဒ်သုးခိၣ်ဖးဒိၣ်, လီၤဂာ်လၢသုးခိၣ်ဖးဒိၣ်တဂၤဆၢထၢၣ်လၢတၢ်ဒုးပျီပူၤနီၤ, လၢအဝဲအစုလိၤန့ၣ် တအိၣ်ဒီး ပကတဲလဲၣ် တအိၣ်ဒီးကျိ တအိၣ်ဒီးဃဲၣ်ဖးထီဘၣ်. မ့ၢ်တခီန့ၣ် လၢအဝဲအစုလိၤန့ၣ်အိၣ်ဒၣ် နီၣ်တီၢ်ဝဲ ဒိၣ်မး ဒိၣ်ဖးထီတဘိနီၤ, အဝဲမၤဝဲဒၣ်တခါန့ၣ်မး ထိၣ်သ့ၣ်တဖၣ်နီၤ, ဃါဝဲဒၣ်ထိၣ်သ့ၣ်တဖၣ်လၢအဒိၣ်ဝဲန့ၣ်လီၤ. အစုလိၤန့ၣ် တၢ်စုကဝဲၤမနုၤမးတအိၣ်ဘၣ်, အိၣ်ဒၣ်အဝဲအသးအတၢ်သးဒူလီၤ. အဝဲဆၢထၢၣ်လၢဖိခွါနွံဂၤအတၢၢ်ခီၣ်ထံးနီၤ, ဆၢထၢၣ်လၢဖိခွါနွံဂၤအတၢၢ်ခီၣ်ထံး, ဒီးအဝဲဃါဝဲဒၣ်ထိၣ်သ့ၣ်တဖၣ်လၢမုၢ်ဆါခီ, ပကဆိကမိၣ်လီၤ ထိၣ်လၢအအီၣ်တၢ်အညၣ်သ့ၣ်တဖၣ်န့ၣ် တနီၤနီၤန့ၣ် ကမ့ၢ်ထိၣ်လၢအသီနီၤ, ထိၣ်လၢအတကဆှီ, ထိၣ်လၢအဒူအဃိၤနီၤ. ပမံလၢမတၤခီဒီးမး ပနီၢ်ဆံးခါန့ၣ် ပမ့ၢ်နၢ်ဟူထိၣ်ကိးတခါမး ထိၣ်မနုၤလဲၣ်သ့ၣ်ညါဘၣ်. ဒီးပှၤသးပှၢ်တဲယုာ်ပှၤလၢထိၣ်တၢ်နါလီၤ. ထိၣ်တၢ်နါမုၢ်ကီၢ်န့ၣ် ပပျံၤပအိၣ်လၢဟံၣ်ညါန့ၣ် ပတအိၣ်လၢတၢ်ချၢ ပမံလၢပလီၢ်မံခိၣ်မး ပမၤဟူးပသးတဘူၣ်ဘၣ်နီၤ. အဝဲန့ၣ်မ့ၢ်ထိၣ်တကလုာ်လၢပပျံၤအီၤ. ဘၣ်ဆၣ်ဒီး ပထံၣ်ဘၣ်လၢမိၢ်နီၢ်ရံစဖါန့ၣ် ထိၣ်အိၣ်ဝဲဒၣ်အကလုာ်ကလုာ်လၢကဟဲအီၣ်ဝဲဒၣ် အဖိခွါသ့ၣ်တဖၣ်အစိာ်ဝဲန့ၣ် အဝဲဒီဒၣ်အိၣ်ပူၤဝဲမ့ၢ်နီၤ, အိၣ်ဒီးတၢ်သးဒူအလၢပှဲၤနီၤ. လၢမုၢ်နၤခီလဲၣ်ကပိာ်ဆိဒံးနီၤ, မုၢ်နၤခီဆိဒီးဘၣ်သ့ၣ်သ့ၣ်န့ၣ် အဝဲကဘၣ်ဖှိၣ်ဒီးမ့ၣ်အူလီၤနီၤ. ယဆိကမိၣ်အီၤ လံာ်စီဆှံဒၣ်တပာ်ဖျါန့ၢ်ပှၤဘၣ်. ဘၣ်ဆၣ်ဒီး ယနာ်သပှၢ်ကတၢၢ်လၢအဝဲကဘၣ်ဖှိၣ်မ့ၣ်အူဒီးကဘၣ်အိၣ်ထဲတဂၤဧိၤ လၢအစုလိၤန့ၣ်ကအိၣ်ဒီး ဒိၣ်ဖးထီန့ၣ်တဘိလၢအဝဲကနီၣ်ဝဲဒၣ် ခ့ယုၢ်တၢ်သူသ့ၣ်တဖၣ်မ့ၢ်နီၤ, ထွံၣ်မ့ထွံၣ်ဟီၣ်ခိၣ်သ့ၣ်တဖၣ်နီၤ. အဝဲန့ၣ် တမ့ၢ်လၢပှၤကိးဒ်နီၢ်ဂၤဒဲးန့ၣ် မၤကဘူၣ်ဘၣ်နီၤ. တၢ်သးဒူဝဲန့ၣ် ဟဲထီၣ်ဒၣ်လၢ အဝဲကအုၣ်က့ၤခီၣ်က့ၤ စီၤစီလူးအဖိခွါနီၤ, အဝဲအဖိခွါသ့ၣ်တဖၣ်လၢ တၢ်လၢအလၤကပီၤတအိၣ်အံၤန့ၣ် သုတဘၣ်ဝဲသ့ၣ်တဂ့ၤအဂီၢ်န့ၣ် အဝဲအုၣ်က့ၤခီၣ်က့ၤလၢတၢ်သးဒူပူၤန့ၣ်လီၤ. အဃိသတးဒီး အဝဲအတၢ်ကျဲးစၢးဝဲန့ၣ် မၤန့ၢ်တၢ်အဆၢ တၢ်မနုၤလဲၣ်ဆိုတော့ မုၢ်တနံၤ ဖဲလၢ 5 လါပှဲၤလီၤအဆၢကတီၢ်န့ၣ် တၢ်ဂ့ၢ်ဝဲန့ၣ် လဲၤဟူထီသါလီၤလၢစီၤဒၤဝံးအနၢ်ပူၤလီၤ. နီၢ်ရံစဖါမၤဒ်အံၤဒ်အံၤလီၤ. တကဲလိာ်သး လၢအဖိခွါခံဂၤအတၢ်စၢၢ်သံအီၤအခါ နီၢ်ရံစဖါမ့ၢ်ဟီၣ်တုၤလၢအသးသ့ၣ်ဖးဘၣ်ဆၣ်ဒီး တမ့ၢ်လၢစီၤဒၤဝံးကသးကညီၤအီၤဘၣ်. ဘၣ်ဆၣ်ဒီး မ့ၢ်လၢနီၢ်ရံစဖါမၤတၢ်လၢဖိနွံဂၤအံၤအဂီၢ်လီၤဘီလီၤမုၢ် လၢ 5 လါအတီၢ်ပူၤအဝဲအံၤန့ၣ် တုၤမ့ၢ်အတုၤလၢစီၤဒၤဝံးအနၢ်ပူၤတဘျီဃီန့ၣ် စီၤဒၤဝံးဟ့ၣ်လီၤအကလုၢ်လၢ လဲၤဟံးန့ၢ်က့ၤတၢ်အစိၤတဖၣ်, ဟံးန့ၢ်ဃုာ်စီၤစီလူးဒီးစီၤယိၤနၤသၣ်သ့ၣ်တဖၣ်အစိၤ ဒီးဟဲက့ၤခူၣ်လီၤကွံာ်အီၤခဲလၢာ်တက့ၢ်. ဆိဒီး ခီဖျိလၢမိၢ် လၢအတမံၤအမံၤတဟူသၣ်တဖျါ, မိၢ်လၢအတမ့ၢ်ပှၤကူၣ်ဘၣ်ကူၣ်သ့ပှၤဒိၣ်ပှၤထီအိၣ်ဒီးလီၢ်လၤတဂၤအံၤ အတၢ်ကျဲးစၢး, အတၢ်သးဒူ, အတၢ်အဲၣ်, အတၢ်သးဘၣ်ဒိဝဲအံၤအဃိသတးန့ၣ် အုၣ်က့ၤခီၣ်က့ၤဝဲဒၣ်အပှၤကလုာ်ဒီတကလုာ်ညါလၢ တၢ်လၢအလၤကပီၤတအိၣ်ဘၣ်အလီၢ်န့ၣ်လီၤ. အဃိသတးဒီးန့ၣ် လၢခံကတၢၢ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ပှၤပျ့ၤသ့ၣ်ဖိသ့ၣ်တဖၣ်အတၢ်ကတိၤဒိလီၤ. တဲဝဲဒၣ် ပိာ်မုၣ်ခဲလၢာ်ဃၣ်ဃၣ်န့ၣ် မ့မ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ် မိၢ်ကိးဂၤဒဲးန့ၣ် ဂံၢ်ဆူၣ်ဘါဆူၣ်လၢဖိတဖၣ်အဂီၢ်လီၤ. ပိာ်မုၣ်ကိးဂၤဒဲးဃၣ်ဃၣ်န့ၣ် မ့မ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ် မိၢ်ကိးဂၤဒဲးဃၣ်ဃၣ်န့ၣ် ဂံၢ်ဆူၣ်ဘါဆူၣ်လၢအဖိသ့ၣ်တဖၣ်အဂီၢ်လီၤ. ဂံၢ်ဆူၣ်ဘါဆူၣ်လၢတၢ်အဲၣ်, ဂံၢ်ဆူၣ်ဘါဆူၣ်လၢတၢ်သးဒူ, တူၢ်ဘၣ်တၢ်နးနးကျံၤကျံၤ သးဘၣ်ဒိထဲလဲၣ်ထဲလဲၣ်, ဘၣ်ဆၣ်သနာ်က့လၢတၢ်သးဘၣ်ဒိပူၤန့ၣ် ဂဲၤဆၢထၢၣ်မၤဝဲ အိၣ်ဒီးတၢ်သးဒူန့ၣ်လီၤ. အဃိဒီး တနံၤညါအံၤန့ၣ် ဒ်မ့ၢ်မိၢ်မုၢ်နံၤအသိး ပကမၤသ့ၣ်နီၣ်လိာ်သကိးပသးလၢ ထံကီၢ်တကီၢ်ဒီးတကီၢ်န့ၣ် ပမၤမိၢ်အမုၢ်နံၤတဒ်သိးသိးလိာ်အသးဘၣ်. ဘၣ်ဆၣ်သနာ်က့ဒီးထံကီၢ်အါတက့ၢ်ဒုန့ၣ် မၤဝဲဒၣ်မိၢ်အမုၢ်နံၤလၢတနံၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မိၢ်လၢအမ့ၢ် Anna Jarvis မ့ၢ်နီၤ, အဝဲဂုာ်ကျဲးစၢးဝဲလၢမိၢ်အမုၢ်နံၤကအိၣ်ထီၣ်အဃိန့ၣ်လီၤ. ဒီးလၢ Anna Jarvis အမဲာ်ညါန့ၣ် အိၣ်စ့ၢ်ကီးဒီး ပှၤကွဲးလံာ်မံၤဟူသၣ်ဖျါတဂၤလၢအမ့ၢ်ဝဲဒၣ် Julia Ward-Howe နီၤ, အဝဲအနီၢ်ကစၢ်ဒၣ်ဝဲစ့ၢ်ကီး တချုးလၢ Anna Jarvis ကျဲးစၢးလၢမိၢ်အမုၢ်နံၤကကဲထီၣ်န့ၣ် အဝဲဂုာ်ကျဲးစၢးကွဲးဝဲဒၣ်လံာ်ဖိသ့ၣ်တဖၣ် လၢကဟ့ၣ်ဆူၣ်ထီၣ်ပှၤဂီၢ်မုၢ်သ့ၣ်တဖၣ်အဂံၢ်ဘါလၢ မိၢ်အမုၢ်နံၤကဟဲအိၣ်ထီၣ်အဂီၢ်လီၤ. အဝဲဂုာ်ကျဲးစၢးဝဲလၢအါနံၣ်အါလါဘၣ်ဆၣ်ဒီး ပမ့ၢ်တဲလၢတအောင်မြင်လၢသ့လီၤမ့ၢ်နီၤ, ဘၣ်ဆၣ်ဒီး လၢပှၤကိးဒံနီၢ်ဂၤဒဲးအသးပူၤန့ၣ် တၢ်ဆိကမိၣ်ဟဲနုာ်လီၤ, အိ ပကဘၣ်မၤမိၢ်အမုၢ်နံၤ, အိ ပကဘၣ်မၤလၤကပီၤက့ၤမိၢ်သ့ၣ်တဖၣ်. အဃိသတးဒီးဖဲလၢ Anna Jarvis ဆဲးမ့ၢ်နီၤ, ဆဲးမၤက့ၤတၢ်မၤတခါအံၤန့ၣ် တၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပအိၣ်ဒီးပမိၢ်ကိးဒံနီၢ်ဂၤဒဲးလီၤ. ပမ့ၢ်တဲက့ၤဝဲသ့ၣ်တဖၣ်အဂ့ၢ်န့ၣ် တမ့ၢ်လၢကလၢာ်လၢၤဘၣ်နီၤ. ဒ်န့ၣ်အသိးမိၢ်လၢအအၢအသီသ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢဟီၣ်ခိၣ်တဘ့ၣ်အချၢ, ဘၣ်ဆၣ်သနာ်က့ဒီး သရၣ်တဂၤစံးဝဲဒၣ်နီၤ, ပသုတပာ် ပသးလၢမိၢ်လၢအအၢအသီသ့ၣ်တဖၣ်အဖီခိၣ်လၢ ပကတဲန့ၣ် တၢ်သးဟးဂီၤ, ပသုတသးဟးဂီၤတဂ့ၤမ့ၢ်နီၤ. ဘၣ်မနုၤလဲၣ်ဆိုဒီး လၢအဝဲသ့ၣ်တဖၣ်အဂီၢ်န့ၣ် ပကဘၣ်ဃ့ထုကဖၣ် လၢအဝဲသ့ၣ်တဖၣ်ကကဲထီၣ်က့ၤပှၤအဂ့ၢ်အဝါ, ဒီးပကဘၣ်ပာ်ဒၣ်ပတၢ်မုၢ်လၢ်ထဲတမံၤဧိၤလၢ မိၢ်သ့ၣ်တဖၣ်အဖီခိၣ်န့ၣ် အိၣ်ဒီးကစၢ်ယွၤလၢအဲၣ်ပှၤမ့ၢ်နီၤ. လၢမိၢ်သ့ၣ်တဖၣ်အဖီခိၣ်န့ၣ် အိၣ်ဒီးကစၢ်လၢကဟုကယာ်ပှၤအဲၣ်ပှၤ, ဒီးကဟုကယာ်ပှၤအံးထွဲကွၢ်ထွဲပှၤထီဘိတထံၣ်ဃီလီၤန့ၣ် ပကဘၣ်ပာ်လၢပသးပူၤထီဘိ ဒီးပကဘၣ်လဲၤတၢ်လၢယွၤအဂံၢ်ဘါလၢခါဆူညါန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.